မ့ၢ်တထံၣ်ဒီး ဖုဖုမံၤလၤဟဲတဲလီၤဒီး တၢ်တဖျၢၣ်ဖိတယုၢ်ဒီးလံ, ဖိသ့ၣ်လံၤသ့ၣ်, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. အိၣ်ခိးကနၣ်ဝဲကိးဒံကိးဂၤဒဲးလီၤ. အံၤဖိသ့ၣ်လံၤသ့ၣ်, ပှၤတဲဝဲဒၣ်လၢပျၢၤတဘျီ တဲဝဲဒၣ် ပှၤဒီနီၢ်မါဝၤအိၣ်ဝဲဒၣ်ခံဂၤ, နတဲဝဲဒၣ်, အိၣ်ဝဲခံဂၤဘျီဒုး မၤတဘၣ်လၢၤဘၣ်, အိၣ်ဝဲခံဂၤန့ၣ်ဒုး ပှၤတထံၣ်န့ၣ်ဒုး ဝဲလဲၤဝဲလၢပှၢ်ပူၤန့ၣ် ဟးက့ၤကၠီၤဝဲသ့ၣ်မုၣ်ဒ့ဝၣ်မုၣ်ဒ့, နထံၣ်န့ၣ်ဒုး ပှၤဒီမိၢ်ဝၤခံဂၤဒုး ဟးလဲၤမၤဝဲဒီးသ့ၣ်ဒီးဝၣ်ဒီးမကၠီဒုဒီးမတၤလဲၣ်ဒုး လဲၤမၤတပှၢ်, နတထံၣ်န့ၣ်ဒုး မၤဟီၣ်ဝဲဒၣ်လဲၤလူၤလီၤကိးမုၢ်နံၤ, ကိးမုၢ်နံၤနတထံၣ်ဒုး မ့ၢ်တထံၣ်န့ၣ်ဒုး ဒီမိၢ်ဝၤခံဂၤဒုး လဲၤမၤဝဲဒၣ် ဃုန့ၣ် နတထံၣ်န့ၣ်ဒုး မၤဝဲဃုာ်ဒုး မၤဝဲလဲၤသံလီၤ နခံဂၤဒုး မၤဝဲတပှၢ်တၢၢ် မၤဃုာ်ဒုး ပှၤတဲဝဲဒၣ်တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး ဖိသ့ၣ်လံၤသ့ၣ်ဧၢ ပမၤအီၣ်သံၣ်မၤအီၣ်ဃုာ်ဒုး ပှၤသုဝဲခံဂၤန့ၣ်ဒုး ယံာ်ယံာ်ဒုး အမါန့ၣ်ဒုး အဖိအိၣ်ထီၣ်ဝဲတဂၤ နထံၣ်န့ၣ်ဒုး ဖိထီၣ်တဂၤလံ အမါန့ၣ်ဒုး ဖိထီၣ်တဂၤန့ၣ်ဒုး အပိာ်ခွါလီၤ နထံၣ်န့ၣ်ဒုး ဖိထီၣ်တဂၤဒုး အပိာ်ခွါဒုး ပှၤတဲဝဲဒၣ်အံၤဒုး သးဖိခွါဒုး အိၣ်ထီၣ်လံ နတဲဝဲဒၣ်အံၤဒုး သးကဘၣ်မၤဘူၣ်န့ၢ်အတၢ်လီၤ တဲဝဲဒၣ် မၤဘူၣ်မၤဘါန့ၢ်ဝဲဒၣ်အတၢ်မူးမူးနီၢ်နီၢ် နထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အဲၣ်ဝဲကွံဝဲဒိၣ်ဂ့ၤမး အဖိခွါတဂၤန့ၣ်ဒုး ဘၣ်သးဆံး ဘၣ်သးအိၣ်တၢ်လီၢ်တအိၣ်နီတမံၤဘၣ် တထံၣ်န့ၣ်ဒုး ဝဲအိၣ်ဝဲလီၤ နထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ်လံ နတထံၣ်န့ၣ်ဒုး အိၣ်ဝဲဒၣ် ယံာ်ထီၣ်ထီထီၣ်ဘျီဒုး ဝဲမၤတသ့မၤတဘၣ်လၢၤဘၣ် တထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်ဒီး ဝဲကျီဝဲသံၣ်ကျီဝဲဃုာ်န့ၣ် နဖိန့ၣ်ဒုး ဒိၣ်ထီၣ်တနံၤတကဲး တနၤတကဲးလီၤ တထံၣ်န့ၣ်ဒုး အဖိခွါန့ၣ်ဒုး ဒိၣ်ထီၣ်တပှၢ်တၢၢ်လီၤ တထံၣ်န့ၣ်ဒုး ဒိၣ်ထီၣ်လၢတနံၤတကဲး တနၤတကဲးလီၤ ဒိၣ်ထီၣ်ဟဲဒိၣ်ထီၣ်ဝဲကဲးကဲး ကဲးကဲးလံ နထံၣ်န့ၣ်ဒုး အဖိခွါဒုး တဲဝဲဒၣ်တလိၣ်ဘၣ်အံၤ တဲဝဲဒၣ် ဖိခွါဧၢ တဲဝဲဒၣ်အံၤဒုး နနီၢ်မ့ၢ်ဒိၣ်ထီၣ်ဒုး နကဘၣ်မၤအီၣ်စၢၤဂ့ၤပၢ်ဧၢ ယၤဒီး ပှၤတထံၣ်န့ၣ်ဒုး ခါန့ၣ်ဒုး အပၢ်မၤလဲၤသံ နထံၣ်န့ၣ်ဒုး အပၢ်မၤလဲၤလူၤ မၤတပှၢ် နတထံၣ်န့ၣ်ဒုး အပၢ်မၤဝဲဒၣ်မူမူနီၢ်နီၢ်ကၠးကၠးနးနး ပှၤပၢ်ဒ့ၣ်ဒုး မၤအီၣ်သံၣ်မၤအီၣ်ဃုာ်ဒီး တၢ်တအိၣ်တၢ်တယၢၤက့ဘၣ်နၤ အိၣ်ဝဲဖဲလဲၤတကးဒီးဂုၢ်တသံမး ဝဲကၠၢ်ကၠၢ်န့ၣ် နကိးမုၢ်ဆ့ၣ်ဂီၤဟါ ကိးမုၢ်ဆ့ၣ်ဂီၤဟါ ပှၤအဖိခွါန့ၣ်ဒုး ပှၤဒိၣ်ထီၣ်ကဲးကဲး ကဲးကဲးနတထံၣ်န့ၣ်ဒုး ဖိခွါဒုးပှၤ ဖးဒိၣ်ထီၣ်ကဲးကဲးလံ တဲဝဲဒၣ်ပၢ်ဧၢ တဲဝဲဒၣ်အံၤဒုး သးဝဲဒၣ်ဒုး ပှၤသးဘၣ်လဲၤအိၣ်လၢကၠီလၢဖၠၣ်သ့ အါ ဖိခွါဧၢ ကွၢ်လၢနကလဲၤအိၣ်န့ၣ်နၤ ပှၤမ့ၢ်တထံၣ်န့ၣ်ဒုး အဖိခွါန့ၣ်ဒုး အိၣ်ဝဲဒိၣ်ထီၣ်ကဲးဖိလီၤဒုး ပှၤကလဲၤအိၣ်လၢကၠီလၢဖၠၣ်လီၤ နတထံၣ်န့ၣ်ဒုး အါ တဲဝဲဒၣ်နမ့ၢ်လဲၤဒီးလဲၤနတထံၣ်န့ၣ်ဒုး အမိၢ်ဟ့ၣ်လီၤဝဲဒီးထၢၣ်တဖျၢၣ်ဘျီဒုး ဝဲလဲၤလၢကၠီလၢဖၠၣ်လီၤ နတထံၣ်န့ၣ်ဒုး ဝဲလဲၤလၢကၠီလၢဖၠၣ်လံ တထံၣ်န့ၣ်ဒုး လဲၤဝဲအိၣ်ဝဲလၢကၠီလၢဖၠၣ်ကၠးကၠးနးနး နတထံၣ်န့ၣ်ဒုး လဲၤဝဲလၢကၠီလၢဖၠၣ်မူးမူးနီၢ်နီၢ် နတထံၣ်န့ၣ်ဒုး လဲၤဝဲတုၤဘျီဒုး ပှၤတဲဝဲဒၣ်အံၤဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး ပှၤဝဲအိၣ်ဝဲဒီးဖုသီခါတပၤယံၤ နတထံၣ်န့ၣ်ဒုး အိၣ်လၢအဝဲဒၣ်ဖၠၣ်န့ၣ် နတထံၣ်န့ၣ်ဒုး ဝဲမၤဝဲဒၣ်တၢ်ကၠီဝဲဒုးကၠးနး နဝဲမၤ ပှၤဖုသီခါတဲအီၤအံၤဒုး နဒုး နအိၣ်လၢကၠီလၢဖၠၣ်ဒုး နကဘၣ်မၤဘူၣ်မၤဘါတၢ် တဲဝဲဒၣ် အါ မၤဘူၣ်မၤဘါတၢ်ဒုး တဘၣ်လိၣ်လၢၤဘၣ် တဲဝဲဒၣ်အံၤဒုး ယၤဒီးမ့ၢ်တထံၣ်န့ၣ်ဒုး ဝဲမၤဘူၣ်မၤဘါတၢ်န့ၣ် နတထံၣ်န့ၣ် တသီဝံၤတသီ တသီဝံၤတသီန့ၣ် ဝဲမၤဘူၣ်ဝဲမးမးလီၤ နတထံၣ်န့ၣ်ဒုး မၤဘူၣ်တၢ်န့ၣ်ဒုး ပှၤ တဲဝဲဒၣ်ဖုသီခါဧၢ တဲဝဲဒၣ်သးမၤဘူၣ်တၢ်ဒုးဝံၤလံ နအါ မ့ၢ်ဝံၤဒုး ဝဲအိၣ်လၢဖၠၣ်လီၤ တထံၣ်န့ၣ်ဒုး ဝဲကဲန့ၢ်သီခါကါပံယၣ်သဲးဒုး ပှၤ ဖုသီခါတဲအီၤ တဘၣ်ကိၢ်ဘၣ်ဂီၤဘၣ်နၤဒံး, ကဲကၢ်ဖံယၤစၢ်နၤဒံးဒီး အါ တဲဝဲဒၣ်ဘၣ်ကိၢ်ဘၣ် ယံာ်ဘျီဒုးဝဲအိၣ်ဝဲဒၣ်လၢဖဲန့ၣ် အိၣ်ဝဲလၢဖဲလံ နထံၣ်န့ၣ်ဒုး အိၣ်ဝဲလၢဖဲကၢ်ကၢ်နၤနၤ, အိၣ်ဝဲဝံၤဘျီဒုး တသီဝံၤတသီ, တသီဝံၤတသီ တလါဝံၤတလါန့ၣ်, ဖုသီခါတဲအီၤ အအံၤဒုး နၤဒုး နကဘၣ်လူၤခိၣ်ကးအီၣ်တၢ်ဘီမၣ်သု, အါ သ့ၣ်ညါကွၢ်လၢ နကတဲလီၤဒၣ်တဲဝဲဒၣ်, မ့ၢ်တထံၣ်န့ၣ်ဒုး အဝဲအိၣ်တတီၤဖိလီၤဒုး ဝဲလူၤထီၣ်ခိၣ်လံ, ကးထီၣ်တၢ်ဘီလံ, နထံၣ်န့ၣ်ဒုး ဝဲကးထီၣ်တၢ်ဘီမုၢ်မုၢ်နီၢ်နီၢ် တထံၣ်န့ၣ်ဒုး ပှၤတဲအီၤ ပှၤဝဲဒုးကးထီၣ်တၢ်ဘီကၢ်နၤလံအံၤဒုး, ဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုးဧၢ, ဝဲကးထီၣ်တၢ်ဘီဝဲအဟးအိၣ်တယါသီခါဖးဒိၣ်တပၤန့ၣ် အိၣ်ဝဲလၢဟံၣ်န့ၣ် နတထံၣ်န့ၣ်ဒုး, အဝဲဒုးပှၤ သ့ၣ်ညါဘၣ်ဘၣ်ဟးဟီတယါလၢပှၤဒၢးလၢပှၤလီၢ်နၤဧၢ, နတထံၣ်န့ၣ်ဒုး, ဝဲဟီတရါလဲၤလူၤလီၤ နတထံၣ်န့ၣ်ဒုး, ဟီဟီဟီဝဲဒၣ်ဝံၤလံ, ထံၣ်န့ၣ်ဒုး တဟါဝံၤတဟါ, တဟါဝံၤတဟါနဟီတယါန့ၣ်, ပှၤတဲဝဲဒၣ်သးဆံးတဂ့ၤ, တဲဝဲဒၣ် သီခါဧၢ တဲဝဲဒၣ်အံၤဒုး တဘၣ်လိၣ်သးဆံးဘၣ် တဲဝဲဒၣ်အံၤဒုး, နမ့ၢ်သးဆံးဒုး တဲဝဲဒၣ်နတလိၣ်ဘၣ် တဲဝဲဒၣ်အၢ, ယၤအံၤဘျီဒုးဝဲဟီတယါဝံၤ, ပှၤ အဝဲအိၣ်တယံာ်တမီၢ်နၤ, ဘၣ်လၢအတကၣ်သံတဂၤနၤတထံၣ်န့ၣ်, အတကၣ်တဂၤန့ၣ်ဒုးသံညီတလူၤကူနၤထံၣ်န့ၣ်ဒုး, မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, အဝဲအိၣ်လီၤနၤထံၣ်န့ၣ်ဒုး, ပှၤ ထံၣ်န့ၣ်ဒုး မၤတဘၣ်တဘၣ်, အဝဲအိၣ် နၤထံၣ်န့ၣ်ဒုး ပှၤ အဝဲအိၣ်ဖဲန့ၣ်ဒုး ပှၤနီၢ်ဒိၣ်ထီၣ်လံ, နၤတထံၣ်န့ၣ် ဝဲဘၣ်ကဲထီၣ်လၢနဲၣ်ထီၣ်လံ, နၤထံၣ်န့ၣ်ဒုး ပှၤ တနံၤတခီန့ၣ်ဒုး ပှၤဘၣ်ဝဲလၢ အတကၣ်တဂၤန့ၣ်သံဘျီဒုး အတကၣ်တပှၤတဲအီၤ နလဲၤလီၤပျးကွၢ်မး, ယံာ်ဘျီဒုးဝဲလဲၤလီၤလဲၤလီၤဘျီဒုး ဒီးကၠီသးဖိန့ၣ် ဘၣ်ဒီးအိၣ်တဂၤခံဂၤက့ၤ နၤလဲၤတၢ်န့ၣ်ဒုး, ယၤဒီး ယံာ်ဘျီဒီးဝဲလဲၤ, ဝဲလဲၤဝဲတုၤဘျီဒုး ပှၤ ဝဲတဲ သးတကၣ်အံၤဒုး တၢ်အံၤဒုး တၢ်သံလံ တဲဝဲဒၣ်အံၤဒုး ဘၣ်မၤဒ်လဲၣ် အါ တထံၣ်န့ၣ်ဒုး သ့ၣ်ညါဘၣ်, အတကၣ်တဂၤန့ၣ်ဒုး မ့ၢ်ဘၣ်မၤကၢ်လဲၣ်ဒုး ဘၣ်မၤကၢ်လီၤဒုး ဝဲတယာ်တဘၣ်လၢၤဘၣ်, တထံၣ်န့ၣ်ဒုး အဝဲအိၣ်လီၤနၤထံၣ်န့ၣ် ဝဲဆၣ်မသးဝဲဝံၤလဲၤမၤန့ၢ်ဝဲဒၣ် အတၢ်လီၢ်တၢ်ကျဲမုၢ်မုၢ်နီၢ်နီၢ် နၤတထံၣ်န့ၣ်ဒုး လဲၤမၤလီၤန့ၢ်ဝဲဒၣ် လဲၤကုၢ်ဝဲကၢ်ကၢ်နၤနၤ တဘၣ်ကိၢ်ဘၣ်ဂီၤလၢၤဘၣ်, မ့ၢ်တထံၣ်န့ၣ်ဒုး ပှၤ အတကၣ်န့ၣ်ဒုး ပှၤ တထံၣ်န့ၣ်ဒုး အတကၣ်န့ၣ်ဒုးသံလံ, ထံၣ်န့ၣ်ဒုးဝဲအိၣ်မးနၤ, မုၢ်ဟါလဲၤဟးဝဲလၢ အတကၣ်တဂၤန့ၣ်ဟံၣ်န့ၣ် လဲၤတဲဝဲဒၣ် အဖိအလံၤန့ၣ် နၤတထံၣ်ဒုး ပှၤတဲဝဲဒၣ်အံၤဒုး ဖိသ့ၣ်လံၤသ့ၣ်ဧၢ ပအိၣ်ဒၣ်ဒုး ပကဘၣ်မၤယါအံၤကါန့ၣ်ဧၢ, မ့ၢ်တထံၣ်န့ၣ် ဝဲအိၣ်ဝဲဒၣ်ယံာ်ထီၣ်ထီထီၣ်လံ, ထံၣ်န့ၣ်ဒုး ဝဲတဲဝဲဒၣ်အံၤဒုး ပမၤတဘၣ်ဘၣ် တဲဝဲဒၣ်အံၤဒုး, နၤဒီးယၤဒုး တဲဝဲဒၣ်အံၤဒုး ပအိၣ်ဒၣ်ဖဲအံၤဒုး ပသီခါဖးဒိၣ်တပၤ နၤဒီးယၤန့ၣ် ကဘၣ်ဟးလၢမုၢ်ထီၣ်တဂၤ မုၢ်နုာ်တဂၤ တဲဝဲဒၣ်အၢ ယၤဒီးမ့ၢ်တထံၣ်န့ၣ်ဒုး ဝဲကးထီၣ်ဝဲသီခါခံပၤလံ, နၤတထံၣ်န့ၣ်ဒုး ကးထီၣ်ဝဲဒၣ်လဲၤဝဲလၢသဝီခိၣ်တပၤ, လဲၤဝဲလၢသဝီခံတပၤန့ၣ် ဟးဝဲဒၣ်လၢပှၤဟံၣ်ပှၤဃီန့ၣ် နၤတထံၣ်န့ၣ် ဟးလၢပှၤဟံၣ်ပှၤဃီကၢ်နၤ, နၤပှၤဒီးလၢတၢ်တဟါန့ၣ်ဒီးနၤ, တၢ်တဟါန့ၣ်ဒုးဒီး ဒီးမ့ၢ်မတၤဒုး ဒီးကလဲၤဒုးဒီး ပှၤယံာ်ဘျီဒီးပှၤတဲသီခါဧၢ တၢ်ဟဲလီၤအီၣ်ဒၣ် ဖဲန့ၣ်တခါဒုးမတၤဒုးဒီးလဲၣ် အ့ ဒီးမတၤဒုးဒီးလဲၣ် တကၣ်ဧၢ အါ တသ့ၣ်ညါဘၣ် တထံၣ်န့ၣ်ဒုး ပှၤလဲၤကွၢ်ဖှိၣ်ဝဲန့ၣ် နၤဧၢ, တဲဝဲဒၣ်တၢ်တဒုဒုးဟဲအီၣ်ဘၣ်ကညီဖဲအံၤ နၤအံၤဒုး မ့ၢ်ဘၣ်မၤဒ်လဲၣ်အံၤဒုး အါ ပမၤတဘၣ်ဘၣ် တဲဝဲဒၣ်သီခါမၤတဘၣ်ဘၣ်အံၤဒုး, အါ မ့ၢ်ကၢ်န့ၣ်ဒုးဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်ဘျီဒုး တထံၣ်န့ၣ်ဒုး ဝဲမၤလံ, ထံၣ်န့ၣ်ဒုး ဝဲကယူးထီၣ်ပထါဒ်မနုၤလီၤဒုး အါ တဲဝဲယူးတန့ၢ်ဘၣ် နၤတဲဝဲဒၣ်တၢ်မၤဝဲဒုး ပယူးတန့ၢ်ဘၣ်ဒုး ပှၤ ပကဘၣ်လဲၤဖုလဲၣ် အါ ပှၤတဲအီၤ သုကဘၣ်လဲၤဒ့ၣ်ထါလၢ အဝဲဒၣ် တ တၢ်သွၣ်ခိၣ်လီၤ. အပှၤဒီးတၢ်ဒုးမ့ၢ်လဲၤဘူး အကဘၣ်လဲၤဒ့ၣ်ထါဒီးလၢ တၢ်သွၣ်ခိၣ်လီၤ သ့ၣ်ညါလဲၣ်န့ၣ်ဒုး အဝဲလဲၤလီၤနၤထံၣ်န့ၣ်ဒုး သီခါခံပၤဘျီဒုး ဝဲလၢမုၢ်ထီၣ်တပၤ ဒီးမုၢ်နုာ်တပၤန့ၣ် နဒ့ၣ်ထါဝဲ ဒ့ၣ်ထါ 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 အါ ထံၣ်ဝဲလံ နထံၣ်န့ၣ်ဒုး ထံၣ်ဝဲဘျီဒုး အဝဲတဲ တၢ်တခါအံၤဒုး မ့ၢ်ဘၣ်မၤဒ်လဲၣ်န့ၣ် ထံၣ်န့ၣ်ဒုး အါ ပသ့ၣ်ညါက့ၤအါ တကူတကၢ်ဃီဒုး ပှၤတၢ်တခါဒုး တၢ်အၢသံ နဝဲတဂၤထံၣ် အဝဲတဂၤထံၣ် အသီခါအိၣ်ခံပၤန့ၣ်ဒီး ပှၤမ့ၢ်တထံၣ်ဒုး မုၢ်ဟါန့ၣ်ဒုး သုဝဲကမၤဘူၣ်တၢ်လီၤ နထံၣ်န့ၣ်တၢ်တခါန့ၣ်ဒုး သုဝဲကမၤဘူၣ်တၢ်လံ ထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ထီထီၣ် ကမၤဘူၣ်မၤဘါတၢ်လီၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ပှၤ ထံၣ်န့ၣ်ဒုး ခဲမုၢ်ဟါဒုး သုဝဲမၢလီၤဒုး ကမၤဘူၣ်တၢ်လၢကၠီလၢဖၠါလီၤအံၤဒုး တထံၣ်န့ၣ်ဒုး မုၢ်ဟါလီၤတထံၣ်ဃီန့ၣ်ဒုး ဝဲမၤဘူၣ်တၢ် နထံၣ်န့ၣ်ဒုး မၤဘူၣ်ဝဲတၢ်လၢကၠီလၢဖၠါန့ၣ် မၤဘူၣ်ဝဲလဲၤသံ နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဒီးတဖုမၤဘူၣ် မၤဘူၣ် မၤဘူၣ် မၤဘူၣ်ဝဲပှၤ တဲဝဲဒၣ်တၢ်တဒုဒုးတန့ၢ်ဘၣ် ဒ်မၤဘူၣ်ဒီးဒ်ဟဲလီၤအီၣ်ဒၣ် ပှၤမ့ၢ်ဘၣ်မၤဒ်လဲၣ် နတဲတဲသးသီခါလၢဝဲပာ်ဒီးတယာ်ဘၣ်န့ၣ် အါ တဲဝဲဒၣ် အအံၤဒုး ပကဘၣ်လူၤမၤညီသု တဲဝဲဒၣ်အံၤဒုး အါ မ့ၢ်ပသ့ၣ်ညါ တထံၣ်ဒုးဘၣ်လူၤမၤ တထံၣ်န့ၣ်ဒုး အဝဲတဲဝဲဒၣ်န့ၣ် ဒူပူၤသဝီပူၤ ကဂၢၤဃာ်သုဟံၣ်မ့ၢ်မုာ်နီၤ ပဝဲပကၠီပဖၠါဒုး ပကဂၢၤဃာ် ပှၤသီခါဖးဒိၣ်ဂၢၤဃာ် လၢသဝီပူၤဃီန့ၣ်ဒုး ပှၤသီခါလဲၤဂၢၤဃာ်နၤဒုး ဒုးကဘၣ်လူၤဝဲလီၤ နတထံၣ်န့ၣ်ဒုး ယံာ်ဘျီဒုး ဝဲလဲၤလူၤဝဲလံ နထံၣ်န့ၣ်ဒုး လူၤဝဲတထံၣ်န့ၣ်ဒုး သ့ၣ်ညါဘၣ် နၤလူၤ ယၤလူၤ လူၤလူၤ ပှၤ တၢ်က့ၤစံၣ်လီၤလ့ပူၤဒုးတထံၣ်လၢၤဘၣ် ပှၤဒီးဃုက့ၤတဘၣ်လၢၤနီလိၣ်လၢၤ မ့ၢ်မတၤဒုးမ့ၢ်အိၣ်လဲၣ် နထံၣ်န့ၣ်အါ မုၢ်နၤခီဒီးဟဲအီၣ်ဝဲကညီတဂၤဂၤ မုၢ်ဆါခီပှၤ မ့ၢ်တထံၣ်န့ၣ်ဒုး ပှၤဝဲမၤဝဲဝဲဆဲးတ့ၢ်ဝဲလံ နထံၣ်န့ၣ်ဒုး အဝဲမၤတ့ၢ်ဝဲဝံၤကၠၢ်ကၠၢ်နးနး တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် ဝဲမၤတ့ၢ်ဝဲမုၢ်မုၢ်နီၢ်နီၢ် တထံၣ်န့ၣ်ဒုး မၤတ့ၢ်ဝဲကၠၢ်နး မ့ၢ်တထံၣ်န့ၣ်ဒုးဝဲအိၣ်လီၤ နထံၣ်န့ၣ်ဒုး အဝဲအိၣ်လံထံၣ်န့ၣ်ဒုး အိၣ်ဝဲဒၣ်ဃုသီနွံသီဘျီဒုး ပှၤတဲဝဲဒၣ် တၢ်တခါဒုးအိၣ်လ့ပူၤန့ၣ်လီၤ နတဲဝဲဒၣ် မ့ၢ်ဘၣ်မၤလဲၣ်အါ တဲဝဲဒၣ် ပကဘၣ်ဂၢၤတံၢ်ဃာ်လီၤ တဲဝဲဒၣ် မ့ၢ်သုဝဲဂၢၤတံၢ်ဃာ်ဝဲဒီးတၢ်အူဒီးတၢ်ဖီနၤ တဲဝဲဒၣ်န့ၣ် ဂၢၤတံၢ်ဃာ်ဝဲဝံၤလံ နထံၣ်န့ၣ်ဒုး ဂၢၤတံၢ်ဃာ်ဘျီဒုး ဝါလီၤ တထံၣ်န့ၣ်ဒုး ဝါ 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 ဝါဝဲဒၣ်လၢအံၤန့ၣ်ဒုး ပှၤ တပျုာ်ဝါ တပျုာ်ဝါဝဲခီဒုး မၤတဘၣ်လၢၤဘၣ် တထံၣ်န့ၣ် ဝါတကြီလၢၤဘၣ် ဒုးဝဲဟးက့ၤထီၣ်နထံၣ်န့ၣ် အိၣ်ဖဲန့ၣ်ဒုး လဲၤဆဲးတ့ၢ်လီၤခံန့ၣ် ကဲ တဲဝဲဒၣ် ပကက့ၤအိၣ်လၢခံလီၤ မ့ၢ်သံဒီး သံဝဲဖဲန့ၣ် မ့ၢ်မူဒီးမူဝဲဖဲန့ၣ်လီၤ ပှၤ မ့ၢ်တထံၣ်န့ၣ်ဒုး ဝဲဟးက့ၤအိၣ်ဝဲတသီခံသီဘျီဒုး ပှၤတၢ်ဂဲၤပျုၢ်ဒိၣ်စှၤတခီန့ၣ် ဟီၣ်ခိၣ်လီၤပှီၤဝဲဒၣ်ဝဲဖဲ တၢ်လီၢ်ဘျီဒုး တၢ်ဆၢအံၤ ဝဲလီၤမၢ်ပုၢ် နထံၣ်ဒုး ပှၤလဲၤကွၢ်မုၢ်ဝါထီၣ် အ့ ဒီးမတၤဒုးဒီးလီၢ်ကျဲလဲၣ်အံၤဒုး ပှၤသ့ၣ်ညါလဲၤလူၤပျး တၢ်ဆၢအံၤ ဝဲလၢပှၢ်ပူၤန့ၣ်ထံၣ်ဒုး လဲၤလူၤပျးဝဲလံ လူၤပျး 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 လူၤပျးဝဲလၢန့ၣ်ဒုး တလိၣ်ဝံၤတလိၣ် တလိၣ်ဝံၤတလိၣ်နၤ ပှၤလူၤပျးတၢ်န့ၣ်ဒုး ပှၤတချုးလၢၤဝဲညီခံလၢၤဘၣ် နထံၣ်ဒုး ပှၤတၢ်စံၣ် စံၣ် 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 လူၤပျးဒုး ပှၤတၢ်ခီလီၤညီထံကျိ သုဝဲလဲၤတုၤဝဲညီလၢထံကျိကၢၢ်ခိၣ်နၤ ပှၤတၢ်ခီလီၤထံကျိလံ တထံၣ်န့ၣ် ပၢ တၢ်ခီလီၤထံကျိဝဲကွၢ်ထွဲဝဲခံဒီးထံဒီးထံဖးယီၤညါဒုး တၢ်ခီလီၤထံကျိလံ နထံၣ်ဒုး ထံၣ်န့ၣ်ဒုး သုဝဲတကနၣ်ဃုာ်လၢၤဘၣ် သုဝဲဟးက့ၤတုၤသုဝဲက့ၤအိၣ် အိၣ်လံ ထံၣ်န့ၣ်ဒုး ပှၤဝဲတဲပှၤကညီထံကျိဝၢ်တလိၣ်န့ၣ်ဒုး ဝဲတဲပှၤလၢထံကျိဝၢ်တလိၣ်န့ၣ်ဒုး တၢ်ကအီၣ်ညီဒုးကလၢာ်ညီ အါ တၢ်အီၣ်တသ့ဘၣ် ပှၤကညီထံကျိဝၢ်န့ၣ် ပှၤမ့ၢ်ပျးလဲၣ် နမံၤ တထံၣ်န့ၣ်ဒုး သုဝဲအိၣ်ဝဲဒၣ်တဒူၣ်န့ၣ် န့ၣ်ဒီး အိၣ်ဝဲဘျီဒုး တၢ်တဒုန့ၣ်ဒုး ထဲမၤတံာ်တာ်ဘၣ် မၤတံာ်တာ်တၢ်လၢ ပှၤထံကျိဝၢ်လိၣ်န့ၣ် လီၤနၤတ့ၢ်န့ၣ်ဒုး မၤတံာ်တာ်ဝဲလၢန့ၣ် တလိၣ်ဝံၤတလိၣ် တလိၣ်ဝံၤတလိၣ်နၤ ပှၤ ဟးအီၣ်ဒၣ်တပှၢ် အ့ၣ်ဒီး မ့ၢ်ဘၣ်မၤဒ်လဲၣ်နၤ ဟးအီၣ်ဒၣ်ဒီးတဘၢဘၢန့ၣ် အါ ပှၤတသ့ၣ်ညါသ့ၣ်ခိးဘၣ် တၢ်အံၤဒုး မ့ၢ်မတၤဒုးမ့ၢ်မတၤဒုးနွဲၣ်လၢဒုးပှၤတကျၢၤဘၣ် ပှၤ ဟးအီၣ်ဒၣ်လဲၤလူနၤဒ်န့ၣ် ပှၤ တထံၣ်န့ၣ်ဒုး ဟးအီၣ်ဒၣ်ဒုး ပှၤတယာ်တဘၣ်ဘၣ် လၢတပၤဒုး အလီၢ်အကျဲဒုးတအိၣ်လၢၤဘၣ် အိၣ်က့ၤလၢန့ၣ်တပၤ လီၤနၤတထံၣ်ဒုး ပှၤလၢပၤဒုး သီခါခံပၤန့ၣ်ဒုး အိၣ်ဂ့ၤထီၣ်ဘၣ်က့ၤ နၤတထံၣ်န့ၣ်ဒုး သီခါခံပၤန့ၣ်ဒုး အိၣ်ဂ့ၤကနၤ တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး ပှၤအိၣ်ဒီးတၢ်တယံာ်တၢ်မီၢ်နၤ အဝဲတပၤန့ၣ်ဒီး ဘၣ်လၢပှၤလၢ ထံကျိဝၢ်န့ၣ် ဟဲဖံးန့ၢ်ဒီးတၢ်ဘူၣ်ဒီး မ့ၢ်တထံၣ်န့ၣ်ဒုး ဝဲလဲၤဒီးနၤတထံၣ်န့ၣ်ဒုး အဝဲလဲၤလံ တထံၣ်န့ၣ်ဒုး လဲၤလဲၤန့ၣ်ဒုး မၤဘူၣ်မၤဘါဒၣ် အ့ ပှၤတဲအီၤသီခါဧၢ လၢပသဝီဒုး တၢ်ခီလီၤဖးဒိၣ်ဒုးဒုး ဟဲအီၣ်ပှၤ ဟဲမၤပှၤတဘၢဘၢအံၤဒီး ပမၤတဘၣ်နီတလိၣ် မ့ၢ်ဘၣ်မၤဒ်လဲၣ် အါ တဲဝဲဒၣ်သ့ၣ်ညါက့လဲၣ် အံၤဘျီဒုးလဲၣ်နီၤ မ့ၢ်တထံၣ်န့ၣ်ဒုး သီခါဒုးပှၤ တၢ်တခါဒုးခီလီၤထံကျိလၢအံၤ တၢ်ဒုး မ့ၢ်မတၤဒုးအမံၤအိၣ်လဲၣ်နၤ တထံၣ်ဒုးပှၤ အံၤဘျီဒုးဝဲအိၣ်လံ တထံၣ်န့ၣ်ဒုး သီခါန့ၣ်ဒုးအိၣ်လၢပၤလံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ် ဝဲအိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး ပှၤသီခါတဲ ယဲဒၣ်ဒုး ယမၤတဘၣ်လၢၤဘၣ် တဲဝဲဒၣ်အံၤဒုး ယကဘၣ်က့ၤလီၤ တဲဝဲဒၣ်ဧၢ ယံာ်ဘျီသီခါန့ၣ်ဒုး သီခါဟးက့ၤဝဲန့ၣ် သီခါဟးက့ၤဒုး ပှၤအိၣ်လၢခံဒုး အိၣ် တၢ်တခါန့ၣ်မ့ၢ်မတၤဒုးလဲၣ် တသ့ၣ်ညါဘၣ် ဟးအီၣ် ဟးအီဝဲတၢ်န့ၣ်ဒုး အီၣ်ပှၤတဝီလၢန့ၣ်တဖျၢၣ် ဝံၤလဲၤထီၣ်အီၣ်လၢန့ၣ်တဖျၢၣ် အၢ မ့ၢ်မတၤဒုးအမံၤအိၣ်လဲၣ် တၢ်ဒုးပှၤအံၤ ဟးအီၣ်တၢ်ဒုး တူၢ်တဘၣ်ကီၤဘၣ်ကဲလၢာ်လံ နၤဒ်န့ၣ် အါ ပှၤတသ့ၣ်ညါဘၣ် နတဲဝဲဒၣ် ပၢၢ်ဒီးမတၤဒုးမံၤအိၣ်လဲၣ် နမ့ၢ်တထံၣ်ဒုး ပှၤသီခါက့ၤအိၣ်လၢ တဲဝဲဒၣ် ပှၤသီခါက့ၤတုၤလၢအတၢ်လီၢ်တၢ်ကျဲန့ၣ်ဒုး တဲဝဲဒၣ်ဒုးတမ့ၢ်ဘၣ် တဲဝဲဒၣ်တၢ်အီၣ်တၢ်တခါဒုး တၢ်အိၣ်လၢပသဝီလၢညါတၢ်တဒုန့ၣ် တဲဝဲဒၣ် မ့ၢ်ပျၢ်လဲၣ် အဝဲတဂၤအမံၤ အတထံၣ်န့ၣ်ဒုး အဝဲတဂၤခီန့ၣ်ဒီးလဲၤဟးဒီးလၢန့ၣ်ဘျီလဲၤပှၤအမံၤ တဲဝဲဒၣ် မ့ၢ် တဲဝဲဒၣ် ယံာ်ဘျီဒုး ပှၤကၠီမတၤလဲၣ် တဲဝဲဒၣ်တသ့ၣ်ညါသ့ၣ်ခိးက့ဘၣ် မ့ၢ်မတၤဒုးမ့ၢ်မတၤဒုးနွဲၣ်လဲၤသးတယာ်တဘၣ်ယဘၣ်တၢ်တဒု ခိၣ်တအိၣ်လၢပအိၣ်တကပၤန့ၣ် နတဲဝဲဒၣ်အံၤ မ့ၢ်ပျၢ်လဲၣ် မ့ၢ် ခိၣ်တအိၣ်လၢပအိၣ်တကပၤလီၤ တၢ်တဒုအံၤ ပှၤအံၤ မတၤဒုးလဲၣ် ပှၤအံၤဒုးအီၣ်ဝဲပှၤဒုး ပမၤတပ့ၢ်လၢၤဘၣ် တဲဝဲဒၣ်အံၤဒုး သ့ၣ်ညါက့လဲၣ် တဲဝဲဒၣ်အံၤဒုး ပဝဲတဖဲမၤဘူၣ်မၤဘါနာ်က့ဒုး ပတယာ်တဘၣ်ဘၣ် တဲဝဲဒၣ် ပှၤအဝဲမၤဘူၣ်တၢ်တနၤန့ၣ် ပှၤလဲၤကွၢ်ဒီးလၢအသီဝဲမၤဘူၣ်တၢ် တၢ်လဲၤဒုးဘူးကတုာ်ဂီၢ်နၤ ပှၤတထံၣ်န့ၣ်ဒုး ဘၣ်ဒီးတၢ်ထံၣ်ကၠိသီခါခံပၤန့ၣ်ဘျီဒုး ပှၤတၢ်က့ၤလီၤနၤ တၢ်ထဲမၤဘူၣ်လၢၤဘၣ် န့ၣ် တၢ်က့ၤလၢဟံၣ်ဒီးတၢ်အိၣ်ဝဲန့ၣ်န့ၣ် သီခါအီၤဒီးမၤဘူၣ်မၤဘါဝဲဝံၤလီၤဒီးသီခါက့ၤဝဲလၢဟံၣ်ဃီန့ၣ် ပှၤတထံၣ်န့ၣ်ဒုး ပှၤတဲဝဲဒၣ်အံၤဒုး မ့ၢ်ဘၣ်မၤဒ်လဲၣ် နအါ မၤတဘၣ်မၤတပိၤနီတလိၣ်ဘၣ် တၢ်တလိၣ်ဒုး ပှၤအိၣ်ယံၤလၢလီၤပျံၤလီၤကညီတၢ်နၤ တထံၣ်န့ၣ်ဒုး ပၢၢ် တထံၣ်န့ၣ် မုၢ်မ့ၢ်ဟါလီၤထီၣ်န့ၣ်ဒုး အတၢ်ဟဲကအုသီၣ်တထံၣ်န့ၣ် ပှၤဒ် ပှၤတဲ မတၤဒုးအမံၤအိၣ်လဲၣ်အါ ပှၤတသ့ၣ်ညါသ့ၣ်ခိးဘၣ် တဲဝဲဒၣ်အံၤဒုး ပှၤတဖိ အိၣ်ဒီးမုၢ်ဟါလီၤမ့ၢ်ဒိၣ်အီၣ်ကဲးဒီးတဖိအီၣ်ပှၤတဂၤခံဂၤဘျီတဘျဲဘျီဒီး အတၢ်က့ၤလၢဟံၣ်နၤတထံၣ်န့ၣ်ဒုး မ့ၢ်မတၤဒုးမံၤအိၣ်လဲၣ်ဒုး ပတယာ်တဘၣ်ဘၣ် တဲဝဲဒၣ်အံၤဒုး ပတယာ်တဘၣ်ဘၣ် တဲဝဲဒၣ် ယၤဒီး မ့ၢ်ဝံၤလီၤဒုး ဝဲအိၣ်လီၤနၤတထံၣ်န့ၣ်ဒုး အိၣ်ဝဲယံာ်ထီၣ်ထီထီၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်န့ၣ်ဒုး ပှၤ တဲဝဲဒၣ်ပတၢ်ဒုး ပမၤက့ၤဘၣ်ပ့ၢ်လၢၤလံ တဲဝဲဒၣ်တၢ်တဒုဒုး အိၣ်ဒီးပတယာ်တဘၣ် မ့ၢ်မၤတပ့ၢ်ဘၣ်ဒီး ပှၤအံၤ တထံၣ်န့ၣ်ဒုး ပှၤအိၣ်လၢပှၤတဂၤနၤ, လဲၤဟးဝဲလၢပှၤဟံၣ်ပှၤဃီ, မ့ၢ်တထံၣ်န့ၣ်ဒုး ပှၤအဝဲမၤတဘၣ်လၢၤဘၣ်, နၤတထံၣ်န့ၣ်ဒုး ဝဲအိၣ်ဖဲန့ၣ် ပှၤဝဲတဲဝဲဒၣ်တၢ်ဝဲဒုး မၤတဘၣ်လၢၤနီတဘျီလၢၤဘၣ်အံၤဒုး ပှၤတထံၣ်န့ၣ်ဒုး ဝဲတကျၢၤလိာ်သးလၢၤဘၣ် ထံၣ်န့ၣ်ဒုး ပှၤလၢပှၤဖိသၣ်အိၣ်တဂၤခံဂၤနၤ ပှၤတဲဝဲဒၣ် တၢ်ဒုးမ့ၢ်ဘၣ်မၤဒ်လဲၣ်နၤဧါ, ပှၤဖိသၣ်တဖၣ်န့ၣ်ဒုး တကျၢၤဘၣ်အံၤဒုး တၢ်ဟဲအီၣ်ဒၣ်ဒီးဒူတၢ် ပှၤဖိသၣ်တဖၣ်န့ၣ်ဒုး တဝီသၢဖျၢၣ်လွံၢ်ဖျၢၣ်ဒုး အတၢ်တပျံၤအီၤဘၣ်န့ၣ်, တပျံၤဘၣ်နာ်က့ တၢ်ဟဲအီၣ်အီၤချုး ပှၤ တၢ်ဟဲအီၣ်ဘျီဒီး အဝဲက့ၤစံၣ်ဝဲဖဲလ့ပူၤန့ၣ်နၤ ပှၤမ့ၢ်တထံၣ်ဒုး ဘၣ်မၤဒ်လဲၣ်နၤတထံၣ်ဒုး အဝဲမၤတဘၣ်နီတဘျီဘၣ် နၤတထံၣ်ဒုး ပှၤအံၤ တထံၣ်ဒုး ပတဒူပူၤသဝီပူၤ ပှၤကူပှၤကညီလၢာ်ထီၣ်အဲၣ်သုမၤတၢ်ဒုးအါ လၢာ်အဲၣ်တၢ်ဒုး ပှၤဘၣ်မၤဒ်လဲၣ် ပမ့ၢ်တထံၣ်န့ၣ်ဒုး ပှၤဖိသၣ်တဲဟဲဒၣ်ဝဲ ဟဲဒၣ်ဝဲပှၤတဲ မ့ၢ်တထံၣ်န့ၣ်ဒုး ဝဲအိၣ်လၢနၤထံၣ်န့ၣ်ဒုး ပှၤဝဲတဲတၢ်တလိၣ်ဒုး တၢ်ဒူဘၣ်အါ ပှၤတဲအီၤတလိၣ်ဘၣ် ပှၤတဂၤလၢဒၢးဒုး မ့ၢ်တထံၣ်န့ၣ်ဒုး တဂၤဂၢၤထီၣ်လၢသးလံ နၤထံၣ်န့ၣ်ဒုး ပှၤဝဲတဂၤတိၢ်ဝံၤလၢဃံဃံဘျီန့ၣ်ဒုး ပှၤဘၣ်ဝဲလၢတၢ် ဆဲးတၢ်ကြးလဲလဲန့ၣ်ထံၣ်ဒုး လၢသဝီန့ၣ်ဖျၢၣ်ဒုးကြး ပှၤတထံၣ်ဃီန့ၣ်ဒုး အတၢ်ခဲနုာ်လီၤလီၤ နဟဲနုာ်လီၤတဘူၣ်လၢၤဘၣ် အတၢ်ခဲနုာ်လၢန့ၣ်အီၤဒီး ဟဲနုာ်တဘူၣ်လၢၤဘၣ်နၤ ပှၤဟဲနုာ်တဘူၣ်လၢၤနီတဘျီလၢၤဘၣ်နၤထံၣ် ဟဲနုာ်ဝဲတသ့လၢၤဘၣ် တထံၣ်ဒုးဟဲဒုးပှၤဒီး ဟးကြီဝဲတၢ်န့ၣ်လီၤနၤ တထံၣ်ဟးဟးလီၤဒုး တၢ်တဒုန့ၣ်ဒုး ပှၤ အဝဲလိၣ်ကဲထီၣ်သးက့ၤလၢ ပှၤကညီလံ နၤထံၣ် ပှၤဝဲတိၢ်သးဒီး ဖုပှၢ်တဂၤကဲလီၤဖဲးသံၣ်ဖဲးဃုာ်လၢပှၢ်ပူၤန့ၣ် ပၢၢ်ဒီးတဲဝဲဒၣ် ဖိဒိၣ်ခွါဧၢ နကလဲၤဝဲလဲၣ် ပှၤ တဲဝဲဒၣ်တံၤဧၢ သးတအီၣ်ဘၣ်အီဘၣ်လၢၤတၢ်လၢၤဘၣ်အံၤ တဲဝဲဒၣ်အံၤဒုးသးဘၣ်အ့ ဒီးတံၤတီမ့ၢ်နကအီၣ်ယံၤမတၤလဲၣ် အါ တံၤတဂၤန့ၣ်ဒုးတသ့ၣ်ညါဘၣ် လဲၤဃုခးတၢ်ဒုးန့ၢ်အီၣ်မးမးလီၤနၤ ပှၤအံၤဒုး တဲဝဲဒၣ်သးအိၣ်လၢသဝီပူၤဒုး ပှၤဂၢၤတံၢ်ပှၤဟံၣ် ပှၤဂၢၤတံၢ်ပှၤဃီ ပှၤဟံၣ်ပှၤဃီ ပှၤဂၢၤတံၢ်လၢ သးအိၣ်ဒၣ်ဒုး သးမၤတဘၣ်ဘၣ်အါ ဒီးနအိၣ်ဒၣ်နမၤဘၣ်လၢၤသ့ဧါ တဲဝဲဒၣ် တၢ်ပှၤဂၢၤတံၢ်ပှၤဟံၣ်ပှၤဃီလၢာ်ဒီး ဒီးပဝဲပက့ၤကဖျိအံၤအါ ပှၤကၠီကၠီသိးနသုဒုး အဝဲတဲဝဲဒၣ်တလိၣ်ဘၣ် အ့ မ့ၢ်ကၢ်န့ၣ် ယံာ်ဘျီဒုး ပှၤအံၤအီၣ်ဒ်အံၤ ပှၤ ယံာ်ဘျီဒုး ပှၤတဂၤန့ၣ် လဲၤခးန့ၢ်ဝဲဒၣ် တၤဟိတၤဃီၤ ဟးက့ၤကၠီၤမၢအီၣ်ဝဲဒၣ်ပှၤလၢာ်သၢဒုလီၤနၤတထံၣ်န့ၣ် တၢ်တဒုန့ၣ်ဒုး အီၣ်ဒၣ်လၢာ်သၢဒုလီၤဘျီဒုး ပှၤဝဲကဲထီၣ်က့ၤလၢပှၤကညီလံ နၤတထံၣ်န့ၣ် ပၢၢ် ပှၤတဂၤကွၢ်ထီၣ်ကဲထီၣ်ပှၤကညီဒုး ပှၤဝဲဒုးပှၤကနၤဒီးတထံၣ်န့ၣ်ဒုး ပှၤကဲထီၣ်ပှၤကညီမုၢ်မုၢ်နီၢ်နီၢ်နၤ အ့ ဒီးတထံၣ်ဃီန့ၣ်ကဲထီၣ်ယံာ်ဘျီဒုး ပှၤအီၣ်ဒၣ်တဘူၣ်နီတမံၤလၢၤဘၣ်တထံၣ်န့ၣ် အ့ ဒီးအံၤဒီးနအီၣ်ဒၣ်တဘူၣ်လၢၤနီတမံၤဒီး မုၢ်ကီၤတကပီၤဒီးနအီၣ်ညီဒၣ်အါ သးအီၣ်ဒၣ်တဘူၣ်ဧါ အီၣ်က့ၤဝဲဒၣ်တၢ်မံန့ၣ် မ့ၢ်တထံၣ်ဒုးတံၤဧၢ တဲဝဲဒၣ်သးကအိၣ်က့ၤဒီးနၤ ဖဲအံၤလီၤ တဲဝဲဒၣ်အၢ နမ့ၢ်အိၣ်ဒီးယၤဖဲအံၤန့ၣ် ခဲညါဒုးသးကမၤလဲၢ်ထီၣ်သးသံၣ်သးဃုာ်လီၤ သးက့ၤလီၤအိၣ်ပၠး နၤလၢသဝီပူၤဒုးသးက့ၤပၠးခံတဘူၣ်ဘၣ် နၤတဲဝဲဒၣ်အ့ ဒီးဘၣ်လီၤက့ၤတဘူၣ်ဧါ သးအီၣ်ပှၤကတုာ်အီၣ်ကလီၤတၢ်လၢညါခါသးဟး အဃိန့ၣ်န့ၣ် တဲဝဲဒၣ်သးဒုးသးလဲၤအီၣ်တဘူၣ်လၢၤဘၣ် တဲဝဲအဃိန့ၣ် သးတအီၣ်လၢၤဘၣ်ညီဒုးသးကအိၣ်ဒီးနၤဖဲလီၤနၤ ပှၤဝဲန့ၣ်ဒုး ဖါတံၢ်ဂၤန့ၣ်အညါပှၤတကဲး အဝဲန့ၣ်ညါဘီကိးလီၤနၤပှၤန့ၣ် ယံာ်ဘျီဒုး ဝဲအိၣ်ဒီးဖုလံ, ဝဲအိၣ်ဒီးတံၤတဂၤလံ, နၤတထံၣ်န့ၣ်ဒုး ပှၤဝဲမၤသံ မၤဃုာ်မၤတပှၢ်, နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲမၤဃုာ်ဒုး ဖးလဲၢ်ဖးထီနၤ ဘၣ်ကိၢ်ဘၣ်ဂီၤဘၣ် ဝဲမၤသံမၤဃုာ်ဂၤန့ၣ်ဒုး ပှၤတထံၣ်န့ၣ်အိၣ်ဒၣ်န့ၣ်ဒုး ပှၤမၤသံမၤဃုာ်ဖးလဲၢ်ဖးထီ ပှၤတံၤပာ်န့ၢ်အီၤတနီၤ အတံၤက့ၤလီၤစိၤလၢဒၢးပူၤတနီၤနၤ ပၢၢ်ဒီးလၢပှၤလဲၤဟးတဂၤန့ၣ် ပှၤလဲၤဟးတဂၤဒီး ပှၤတဲအီၤဒီးတံၤဒီး နဟံၣ်ဒီးပှၤအိၣ်မတၤတဂၤ ဒီးပှၤအိၣ်မတၤတဂၤ ပှၤအိၣ်လၢသးဒဲး သးတကိးလဲၣ် တဲဝဲဒၣ် ဒီးပှၤတဂၤနတထံၣ်ဘၣ် နတထံၣ်ဘၣ်နီတဘျီဘၣ်, သ သးထံၣ်ဘၣ်တဘျီန့ၣ် တၢ်ဟဲအိၣ်ဒီးသးဒီးတၢ်အိၣ်ဝဲတုၤဘၣ် ပှၤ ယံာ်ဘျီဒုး မ့ၢ်တထံၣ်န့ၣ်ဒုး ဝဲတဲဝဲဒၣ်အီၤ, တဲဝဲဒၣ်, တလိၣ်ဘၣ် တဲဝဲဒၣ်အံၤဒုး, ပှၤ မၢဟးက့ၤလီၤ ပှၤတထံၣ်န့ၣ်ဒုး, တဲဝဲဒၣ်ဖိဒိၣ်ခွါဧၢ တဲဝဲဒၣ်, ပှၤမၢနလီၤဟးလၢဘူၣ်ပူၤလၢသဝီပူၤနၤ တဲဝဲဒၣ်, မ့ၢ်တထံၣ်န့ၣ်ဒုး ဝဲလဲၤလီၤဟးလံ, နထံၣ်န့ၣ်ဒုး ဝဲလဲၤလီၤဟးလၢသဝီပူၤဘျီဒုး လဲၤလီၤဝဲဝံၤ, တအီၣ်တၢ်အီတၢ်ဘၣ် အီၣ်တၢ်တဝံၤ, ပှၤဟ့ၣ်ဒုးအီၣ်တၢ်အီဝဲတၢ်ကၢ်သိးလၢတၢ်မံန့ၣ်, ဝဲလဲၤပှၤအံၤ သးအီၣ်ပှၤကညီကၢ်ဒုး ပှၤထံၣ်န့ၣ်ဒုး, အဝဲတဲဝဲတဘူၣ်ဘၣ်, နတထံၣ်ဒုး ပှၤယံာ်ဘျီဒုး, အိၣ်တတီၤဖိဘျီဒုး ပှၤဝဲဟးက့ၤထီၣ်န့ၣ်, ဝဲက့ၤထီၣ်တဲဝဲသးလဲၤဘၣ်ဘူၣ်လဲၣ်နၤ ဒီးလဲၤတဘူၣ်ဒီးဒ်လဲၣ် ဖုပှၢ်ကံဂၤ တဲအီၤဖိဒိၣ်ခွါဧၢအါ သးလဲၤတဘူၣ်ဘၣ်လၢမူခိၣ်တကပီၤဒီး သးလူၤအီၣ်မးပှၤကညီဖဲဖဲန့ၣ်ဒီး, တဲဝဲဒၣ်, သးတိၤလၢန့ၣ် သးအီၣ်လၢန့ၣ် သးတိၤလၢန့ၣ် သးအီၣ်လၢန့ၣ် ပှၤဘၣ်လူၤမၤသးအံၤ, ပှၤအဃိန့ၣ် တဲဝဲဒၣ်သးမၤတဘၣ်, ပှၤတဲအီၤတလိၣ်လၢၤဘၣ်, ပှၤဝဲတဲမဲာ်ဆှးဟီၣ်ကၢ်က့ၤ, နတထံၣ်န့ၣ်ဒုး ပှၤအိၣ်ယံာ်ထီၣ် ယံာ်ထီၣ်ဘျီဒုး, ဖုပှၢ်ကံန့ၣ်ဒုး, ဝဲအိၣ်ဝဲဒၣ်ယံာ်ထီၣ်က့ၤ ဝဲမၢပှၤဟဲဟးလၢအတီၢ်ဒဲး ပှၤဟဲဟးဘျီဒီးပိာ်မုၣ်ဒီးပိာ်ခွါ ပှၤဟဲဒီဒူၣ်ဒီထၢနၤတထံၣ်န့ၣ်ဒုး ဒီးပိာ်မုၣ်ဒီးပိာ်ခွါ ဟဲတုၤလံ တထံၣ်န့ၣ်ဒုး ပှၤတဲဝဲဒၣ်တံၤဧၢ တဲဝဲဒၣ်ဖဲဟးလၢနတီၢ်ဒဲးဒုး, ကိညါ, မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်လံထံၣ်န့ၣ်ဒုး သးဆံးသးဆးဒုး တၢ်လီၢ်တအိၣ်လၢၤနီတမံၤလီၤ ယံာ်ဘျီဒုး ဝဲအိၣ်ဖဲန့ၣ်, ဝဲတဲပျးဝဲပှၤန့ၣ် တတီၤဝံၤတတီၤ, တီၤဝံၤတီၤ ခိၣ်တိသးအိၣ်လၢထံကျိဝါန့ၣ်, သးအိၣ်လၢထံကျိဝါန့ၣ် သးလူၤအီၣ်ပှၤကညီဝံၤဃဲးဃဲး တတီၤဝံၤတတီၤ, ယံာ်ဘျီဒီးသးက့ၤအိၣ်က့ၤဒီးလၢအံၤတတီၤ, သးက့ၤအိၣ်က့ၤလၢတတီၤဘျီဒုး, တထံၣ်ဒုး သးဂ့ၤထီၣ်က့ၤလံ, တဲဝဲဒၣ်, သးအိၣ်လၢတၢ်လီၢ်တလိၣ်ဒုး တဘၣ်သးဆံးအလီၢ်အိၣ်ဘၣ် တဲဝဲဒၣ်, သးတံဒီးသးကစၢ်ဒုး ပှၤဖဲကမၤဝဲဖဲကအီၣ်ဝဲန့ၣ်, သးမၤစၢၤခဲလၢာ်လီၤ တဲဝဲဒၣ်, သးဖိသးမါမ့ၢ်အိၣ်ဒီး သးကဘၣ်ကွၢ်လၢသးဖိသးမါလီၤ တဲဝဲဒၣ်တံၤဧၢ, အိၣ်ဝဲဒၣ်ယံာ်ထီၣ်ထီထီၣ်က့ၤနၤ တဲပျးဒၣ်န့ၣ်ဒုး, အိၣ်တၢ်န့ၣ်ဒုး တနံၣ်ဒီးတလါဒုး ပှၤဖိဒိၣ်န့ၣ်ဒုး မၤသံမၤဃုာ်တံၤတဂၤဒုး အီၣ်တလၢာ်အီၣ်တကၠီဆါကွံာ် ဘၣ်ကိၢ်ဘၣ်ဂီၤတၢ်လီၢ်တၢ်ကျဲနီတလိၣ်ဘၣ် ပှၤတဲဝဲဒၣ်အံၤဒုး တမ့ၢ်ဘၣ် တဲဝဲဒၣ်အံၤဒုး, ဖိဒိၣ်ခွါဧၢ တၢ်ပိာ်မုၣ်န့ၣ် မ့ၢ်နကမၤညီဧါ, ကွၢ်လၢ နကွၢ်ဂ့ၤလီၤ တဲဝဲဒၣ်တံၤဧၢ ပှၤတထံၣ်န့ၣ်ဒုး ပှၤဟဲကးန့ၢ်အီၤလံ, နထံၣ်န့ၣ်ဒုး ပှၤဟဲကးလီၤတၢ်ပိာ်မုၣ်န့ၣ်ဒုး ဒုးလီၤဝဲမုၢ်နီၤ, နထံၣ်န့ၣ်ဒုး ပှၤတၢ်ပိာ်ခွါဒုး ပှၤကးန့ၢ်အီၤဝံၤဘျီဒုး အါ တဲဝဲဒၣ်သးဝဲဒၣ်ဒုး သးဘၣ်အိၣ်ဒီးသးတံၤလီၤ တဲဝဲဒၣ်သးလဲၤအိၣ်ဒီးနၤဒုး, တဲဝဲဒၣ်အမါန့ၣ် သးလဲၤအိၣ်ဒီးနၤတသ့ဘၣ် တဲဝဲဒၣ်အံၤဒုး, သးဝဲဒၣ်ဒုး သးဘၣ်အိၣ်ဒီးသးတံၤလီၤ တဲဝဲဒၣ်အံၤဒုး, အဒီးဖဲနကအိၣ် မ့ၢ်တထံၣ်န့ၣ်ဒုး ပှၤဝဲအိၣ်ဝဲဒၣ်တံၤန့ၣ်ဒုး ပှၤမၤတၢ်ပှၤပၢတံၤန့ၣ်ဒုး အတံၤဒုးဘုဖီဘျီကီ ဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒုး ပှၤတထံၣ်န့ၣ်ဒုး အိၣ်အိၣ်ဝဲဒၣ်န့ၣ်ဒုး ယံာ်ထီၣ်ထီထီၣ်လံ, အဖိခွါန့ၣ် အိၣ်ဝဲဒၣ်တဂၤန့ၣ် အိၣ်ဝဲဒၣ်တဂၤ အဖိခွါန့ၣ်ဒုး ပှၤတဲဝဲဒၣ်ပှၤမုၣ်ခွါဧၢ ဖိဒုးအိၣ်ထီၣ်တဂၤလံ, အါ ဖုတၢ်အီၣ်တလိၣ်ဘၣ်, နဖိအိၣ်ထီၣ်တဂၤ ပှၤတၢ်အိၣ်ဖျဲၣ်လီၤလံ, နတထံၣ်န့ၣ်ဒုး အိၣ်ဖျဲၣ်လီၤဘျီဒုး တဲဝဲဒၣ်သးဆံးတဂ့ၤ တဲဝဲဒၣ် တံၤတဲအီၤ, နဖိဒီးနဖိလီၤ နလံၤဒီးနလံၤလီၤ, ကွၢ်ဝဲဒၣ်အဖိခွါန့ၣ် နတထံၣ်န့ၣ်ဒုး ကွၢ်ဝဲဒၣ်အဖိခွါဒီး တနံၤဒီးဒိၣ်ထီၣ်တကဲး, တနၤဒီးဒိၣ်ထီၣ်တကဲး တပျုၤကွၢ် တပျုၤကွၢ် တပျုၤကွၢ်ဒၣ်န့ၣ်ဒုး ပှၤတၢ်ဒုးဖးယံာ်ဖးထီထီၣ်လံ, ဖိခွါဒုး မၤသးသ့ အဝဲဒၣ် ဟးကျဲအံၤလၢဘၣ်သ့ထီၣ်ညီနၤ, အါ တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုး, မ့မ့ၢ်သ့ထီၣ်ဘျီဒုး ပှၤအဖိခွါန့ၣ် ဟးသ့ယံာ်ဘျီဒီး လဲၤဝဲတၢ်ဒီးအဖုန့ၣ် လဲၤအဖုကွဲအီၤ လဲၤလၢအံၤလၢဘၣ် အဖုတဲအီၤ ယလံၤဖိဧၢ အံၤဒုး နကဘၣ်အိၣ်လၢကၠိလၢကီၢ်အံၤဒုး နတအိၣ်လၢကၠိလၢကီၢ်အံၤဒုး ကျိးပျုၤဘၣ်အံၤဒုး ပှၤဒီးအိၣ်ဒီးဖုဒ်န့ၣ်, ယံာ်ဘျီဒုးအဖုဆှၢ လၢကၠိလၢကီၢ်န့ၣ်, ဖုဆှၢဝဲလၢကၠိလၢကီၢ်ဝဲအိၣ်ဝဲတနံၣ်နံၣ်, တနံၣ်နံၣ်နၤထံၣ်န့ၣ်ဒုး, ခံနံၣ်နံၣ်သၢနံၣ်နံၣ်လံ, ဝဲအိၣ်ဒၣ်န့ၣ်ဒုး ပှၤ တတီၤခံတီၤသၢတီၤ ယံာ်ဘျီ အိၣ်အိၣ်ဝဲဒၣ်န့ၣ်ဒုး ဖးယံာ်ထီၣ်လံ, ထံၣ်န့ၣ်ဒုး ပှၤထီၣ်လၢအတီၤလၢအဆံးထီၣ်လံ, နထံၣ်ဒုးဘၣ်ကိၢ်ဘၣ်ဂီၤလၢၤဘၣ်, ထံၣ်န့ၣ်ဒုးတဲဝဲ, အၢယၤ မ့ၢ်တဘၣ်ကိၢ်ဘၣ်ဂီၤလၢၤဘၣ်ဒုး ပှၤတထံၣ်န့ၣ်ဒုး အဖုတဲအီၤ ကလံၤဖိဧၢ နအိၣ်ဒၣ်အံၤဒုး နကဘၣ်သူၣ်လူအီၣ်မၤဒီးဖဲကမၤန့ၣ်နၤ တထံၣ်န့ၣ် ပှၤအမိၢ်ဒီးအပၢ်ဒုးမၤအီၣ်တံၢ်မၤအီၣ်နၤမၤလဲၤသံ နထံၣ်န့ၣ်ဒုး အဝဲန့ၣ်ဒုး သ့ၣ်ညါဘၣ် ထံၣ်န့ၣ်ဒုး ဒီးအဖုခံဂၤန့ၣ်ဒုး အဖုဂီၢ်န့ၣ် ဘၣ်ကဲတၢ်တမံၤက့ၤ ဘၣ်ဒီးတဲပၠးဒၣ်န့ၣ်ဒုး အဝဲန့ၣ်ဒုး ပှၤတပျုာ် တပျုာ်ပျုာ်ယံာ်ဘျီသူၣ်လိကတၢၢ်က့ၤလၢ ကၠိလၢကီၢ်အိၣ်လၢကၠိဒုးဝံၤလၢာ်လံ နထံၣ်န့ၣ်ဒုး ဘၣ်သူၣ်လိက့ၤတၢ်လီၤ တထံၣ်ဒုး ပှၤကစၢ်တပျုာ် တပျုာ်တပျုာ်ပူၤဝဲတနံၣ်နံၣ်တလါလါ တနံၣ်နံၣ်တလါလါန့ၣ် ပှၤအမိၢ်အပၢ်ဒီး တၢ်အိၣ်တၢ်ယၢၤထီၣ်က့ၤ တၢ်တထံၣ်န့ၣ်ဒုး ပှၤတထံၣ်န့ၣ်ဒုး မိၢ်ပၢ်ဒုး တဘၣ်သးဆံးဘၣ် တဲဝဲဒၣ် အၢ ယၤဒီးမ့ၢ်တထံၣ်န့ၣ်ဒုး အဝဲအိၣ်လီၤတထံၣ်န့ၣ်ဒုး အိၣ်ဝဲယံာ်ဘျီဒုး ပှၤဖိခွါန့ၣ်ဒုး ပှၤတဲမိၢ်တဲပၢ်န့ၣ်ဒုး သ့ထီၣ်လံ နတဲအဖိဒီးအိၣ်ဝဲတဂၤ လီၤတလဲၤလဲၤန့ၣ် ပှၤဖိတဂၤဒုး တၢ်အိၣ်ကၠိအိၣ်ကီၢ်သူၣ်လိတၢ်ဒုး ဖိသၣ်ခွါထီၣ်လံ နတဲပၠးဒၣ်န့ၣ်ဒုး အၢ မ့မ့ၢ်ကန့ၣ်ဒုး သးဆံးတဂ့ၤ မ့ၢ်တထံၣ်န့ၣ်ဒုး အဖိခွါန့ၣ်ဒုး သိၣ်လိတၢ်တၢ်ပှၢ်နၤ တထံၣ်န့ၣ်ဒုး တၢ်ပျုၢ် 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 တၢ်ပျုၢ်တသီဝံၤတသီ တၢ်ပျုၢ် တပျုၢ်သိၣ်လိတၢ်န့ၣ်ဒုး အမိၢ်အပၢ်ကီမၤတၢ်ဆူၣ်ဂ့ၤမး နတဲပၠးတၢ်န့ၣ်ဒုး အမိၢ်အပၢ်ဒုး မၤတပှၢ်ညီတၢ်နၤတထံၣ်ဒုး တပျုၢ်မၤပျုၢ်မၤပှၤဖိန့ၣ်ဒုး အိၣ်ထီၣ်ဝဲဒၣ်သၢဂၤလံ နထံၣ်န့ၣ်ဒုး ပှၤဖိခွါဒုးဖးဒိၣ်ထီၣ်ဝဲဒၣ် အိၣ်ကၠိသ့မၤတၢ်သ့ အိၣ်ကဲတရူးကဲသရၣ်သ့လၢ ဝဲဒၣ်လံ နထံၣ်န့ၣ်ဒုး တဘၣ်သးဆံးဝဲလီၤအိၣ်လၢၤဘၣ် တထံၣ်န့ၣ်ဒုး အဖိခွါဒုး ပှၤ မ့မ့ၢ်လၢအမိၢ်ခီဒုး ဒီးဒံၣ်ဒီးဖိပၢ်ဒီးအပၢ်ခီဒုး လဲၤဖံးလဲၤမၤဒီးအပၢ်လၢဖုလၢန့ၣ်ခီဒုး တဘၣ်ကိၢ်ဘၣ်ဂီၤဝဲဒၣ်ဖုလီၤ. တကူၣ်ဒီးဟးက့ၤအီသံး တကူၣ်ဒီးလဲၤလဲၤ တထံၣ်န့ၣ် ပျးထီၣ်လံာ်ခံလဲၤဖဲကလဲၤလွဲလီၤ တထံၣ်န့ၣ် ပှၤတပျုၢ်နံၣ်နံၣ်ကၠိ လါလါကၠိ နံၣ်နံၣ်ကၠိ လါလါကၠိနၤတထံၣ်န့ၣ်ဒုး ပှၤအိၣ်အိၣ်အိၣ်တၢ်န့ၣ်ဒုး တုၤဝဲဒုးလၢ တဲဝဲဒၣ်အလံၤန့ၣ်ဒုး အိၣ်ကဲကၠိကဲသရၣ်သ့လၢာ်လံ တဲဝဲဒၣ်အံၤဒုးဖုဒုး တလံၤဖိဧၢ တဲဝဲဒၣ်အံၤဒုး သုကဘၣ်မၤက့ၤတၢ်လၢအသီလီၤ တဲဝဲဒၣ်အၢ ယၤဒီးမ့ၢ်တထံၣ်န့ၣ်ဒုး အလံၤဖိဒုး ထံၣ်န့ၣ်ဒုး ကဲထီၣ်ဝဲကၠိတၢ်ကၠိသရၣ်မူမူနီၢ်နီၢ်တုၤ ကဲကၠိသရၣ်လၢာ်လံ တထံၣ်န့ၣ်ဒုး တုၤဝဲလၢအဆံး တုၤဝဲလၢအဒိၣ်န့ၣ် ပှၤတဲဂုာ်တၢ်လၢပျၢၤဒုး တုၤဖဲအံၤလီၤ. ဖိသ့ၣ်လံၤသ့ၣ်ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ တဲဝဲဒၣ်ကတၢၢ် ဖဲတၢ်လိၣ်လီၤဒုး ပှၤတဲဂုာ်တၢ်လၢပျၢၤဖျၢၣ်တုၤဝဲဖဲအံၤလီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့ကိးဂၤဒဲးလီၤ.